အဝဲန့ၣ်ယွၤကနိ ကွၢ်လၢ ကွၢ်လၢ ယွၤကနိ ပှၤခုမးပှၤမၤတၢ်ဖိ ယွၤကနိ ယွၤကနိ သ့တၢ်ကိးမံလၢ ထီၣ်သ့သ့လီၤထံသ့ ဒီးကၢ်လီၤတပျၢ် ဘၣ်နီၣ်ဘိဘၣ် ကျီခိတဂ့ၤတဲတု ကျီကျီဝဲ တၢ်မၤတအိၣ်လၢၤဘၣ် OK နီၤ ဒီပုၢ်ဒီဝဲၢ် တနံၤညါန့ၣ် ပကလဲၤဟးလိာ်ကွဲဒၣ်လၢလူၤခိၣ်မးနီၤ, ဘၣ်လၢပအိၣ်ဘှံးအိၣ်သါဒီးတမူတကိးန့ၣ် ပကွဲးလၢတၢ်ဒီဖှဲးဝံၤလၢ လၢကဲလ့တဖျၢၣ်မး ကိးဝဲဒၣ်လၢမတၤလဲၣ် မ့ၢ်ဘၣ် ဘီၣ်တိၢ်လ့ဟီ တဖျၢၣ်ဘၣ်ယၤ ဘီၣ်တိၢ်လ့မး, ဒုးနဲၣ်ပၠးသုခဲကိာ်နီၤ လဲၤထီၣ်တဆီဆီလဲၤဒီဖှဲး ကွၢ်ကၠိဖျါလၢကစၢၢ်လ့ဒ့မး တဖျၢၣ်ကစၢၢ်လ့ဒ့ ပမ့ၢ်လဲၤန့ၣ် ပကလဲၤလၢတၢ်တလ့မးအံၤ လၢ ပကလဲၤထီၣ်ဆိလၢတခါ ကဲပဟဲအိၣ်ဘူးဒီးစဲးဘျီတဖျါဘၣ်မး, လဲၤထီၣ်လံန့ၣ် လဲၤဒီဖှဲး လဲၤဒီးဖိသၣ်တဂၤ လဲၤဒီးမုၣ်ကနၢ်ဖိတဂၤမ့ၢ်ကါ လိၣ်ပုၢ်လိာ်သးဘၣ်နီၤ. ဘၣ်ပိာ်ဂီၤဝဲ. ဘၣ်ဝံနၤ. လၢနၤတၢ်ပာ်ဂီၤ ဆါတ့နီၤ ဆါတ့နီၤ. ကိးဆၢကတဲလီၤ ယလဲၤ ဖုလီၤသးနီၤ. ဝဲ ပၢ်ဒီးကွံာ်ကလဲၤဃုအီၣ်တခိၣ် တၢ်လူၢ်အံၤလဲၣ်. ထါလံ. ဘူးတုၤလံ ထီၣ်ဘူးတုၤလံ. ဟဲထီၣ်လံ. ထီၣ်ဂ့ၤလံ. ဒီဖှဲး ဆံမးပျ့ၤလီၤအီၤ ထီၣ်လၢဟံးကးဒၣ်ဒီး တီၢ်ထီၣ်ဝဲမး ထီၣ်ဘးထီၣ်လံ, န့ၣ်လဲၣ် ထီၣ်ဘးနီၤလံ, တယၤဖိဟီတခါ. ထီၣ်လံ ထီၣ်လံ ထီၣ်လံ. ဘူးထီၣ်ဘးလံ. ဝဲလၢပှၤမၤမၤ တလီၤဆီဝဲထိၣ်ခါဝဲဒီးနီၤ, ဆူဆူဆူ. ဝဲခွံယဲၢ်ပူၤရၤဒီး, ခွံယဲၢ်ပူၤဝဲဒၣ်, တၢ်ဟိလၢနဟီဧါ. နူၢ်ဘျၢန့ၣ်ဒီး, တၢ်ခါကွၢ်ကၠိလၢသူမှဲကျိမး, တၢ်ကတီၢ်, လၢသူမှဲကျိပဆွဲ, တၢ်ဖျၢၣ်န့ၣ်, မ့ၢ်ဘၣ်လၢဆၢလၢ်, ဘၣ်သဝီအိၣ်လၢတူမွဲဝါဘၣ်မး, မီကွံသဝီ, လၢထံဝါခး, မီကွံကၠိဝါတဖျၢၣ်, အူမူထးကၠိ, မူထးတီၤ ဃိဖျါ, တုၤဘၣ်ယံၤလဲၣ်, ကစၢၢ်ဟးဖျါ, လၢန့ၣ်ဃိမး ဃိလၢမဲာ်လီၤထါသဝီန့ၣ်, လဲၤထီၣ်အိၣ်လၢတၢ်ဖီခိၣ်တနီၤန့ၣ်, ဝ့ၢ် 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 ဝ့ၢ်, ဖိသၣ်မုၣ်ဒိၣ်န့ၣ်, ဖိသၣ်မုၣ်ဒိၣ်န့ၣ် ဂၤတၢ်ကပၤဝ့ၢ်, ဝဲတၢ်သးဖးန့ၣ်ဒီး, ဆၣ်သးစဲးဒီး, လၢအိၣ်ဒံးလၢဘၣ်တလူမးတခါ, အိၣ်ဒံးလၢဘၣ်တဖျၢၣ်, ဝံၤလၢခဲကီၢ်မးတဖျၢၣ်, လဲၤဆၢပဖျၢၣ် တၢ်ဖုသးဟဲဘၣ်. ဘျၣ်ဒီးဆှီဘျၣ်ဒီးဆှါကလါ မ့ၢ်သးကလဲၤထ့မတၤဒုလဲၣ်လၢလ့ခိၣ်န့ၣ်. ဘျၣ်ဆှါလံန့ၣ်တဂ့ၤ. လၢသူမှဲကျိဝါဘၣ်ဒ်အအိၣ်ဒီးစ့တလီၢ်, စ့ဖးလဲၢ်လီၤ. ပဟးထီၣ်မုၢ်ကီၢ်လၢဒဲဖျၢၣ်န့ၣ်ဧါ, ပဟးထီၣ်မုၢ်ကီၢ်လၢဒဲလၢ, လၢန့ၣ်, ဟဲထီၣ်ဘးလၢလီၢ်ခိၣ်. အဝဲထီၣ်ကျဲလၢတၢ်ကလုာ်လုာ်, ထီၣ်ဘီဆီမံၤအိၣ်ဖဲတၢ်ဖီခိၣ်ဒီး, video န့ၣ်, နမၤမ့ၢ်ပၢ်ဒုး, ယမၤထီၣ်ကဲတကဲဘၣ်, ယမၤမ့ၢ်ပၢ်ဒုး, အထီၣ်ဝဲတကဲဘၣ်, နကွၢ်ဝဲကထိလံဧါ, အထီၣ်ဝဲကဲဘၣ်နီၤ, တၢ်အဘီၣ်န့ၣ်, အမ့ၢ်တဘီၣ်ဒုးထီၣ်ဝဲကဲ မုာ်မးဝဲ, မုာ်ဘၣ်နၤ, မုာ်ဝဲ, လၢယထီၣ်ဘၣ်တၢ်ယဖိဖိဆါလီၤကၠီ, တၢ်မုာ်ဘၣ်နၤန့ၣ်, ဟးတဘူၣ်နီတဂၤဘၣ်, ဖဲန့ၣ်မး, မတၤဟံၣ်လဲၣ်, ဖံဆၢအခိၣ်ဒုးဖျါလၢဖျါမး, ဖံဆၢ, ဖျါဘၣ်အံၤ, မၤလဲၣ်, တၢ်ကိၢ်လံဒံဧါ, ဒံဧါတၢ်ကိၢ်လံ, ဒံဧါဒံဧါဒံဧါ, ယကကူလၢနီၤနၤ, တကတၢၢ်ဘၣ်, ကကူလၢနီၤနၤ, ကူယိၣ်ဒံး ထီၣ်ဒီး, ထီၣ်ကၢ်ထီၣ်ဖီၣ်သုစုလၢၤဘၣ်လဲၤထီၣ်, ထးခိၣ်သ့သံ, ဂုာ်ကျဲးစၢးသၢ, တၢ်တဲ, တဲအီၣ်တလၢာ်, ပှၤဖီၣ်ဃာ်ကၠိခံဂၤဒီး လီၢ်ခံန့ၣ်, ဆၢသ့ၣ်နီၤ, ဖီၣ်ဃာ်န့ၣ်ထီၣ် ယဒိးန့ၢ်နၤလံ, ယဒိးန့ၢ်နၤလံ, အိၣ်ဘှံးဒီး, ကျီယိၣ်ဂၤန့ၣ်လီၤပှီၤလံ, ကျီယိၣ်တမ့ၢ် ဖျဲၣ် ကွၢ်မဲာ်သၣ်ဘျး, ဘၣ်က့ၤကူနီၤ, က့ၤကူ, က့ၤကူဘူးတၢ်လီၢ်, ယဲ တၢ်လီၢ်မ့ၢ်ဒုးတၢ်လီၤစ့မး, နီၤ, ရှ့ဝဲ, အရှ့ယၤဖဲ, လီၤစ့ယဲလဲၣ်, ကျီဒုးဟးဖးဘူးနီၤ, ခဲ, ဟးယီယီသၢနဟး, ရ့ကွံာ်, စံၣ်တဂ့ၤ, ပျၢ်ပျၢ်, ခီၣ်ပျၢ်နီၤ ပှၤတစံၣ်ဘၣ်တၢ်နၤ, ဘူးဧါန့ၣ် ကွၢ်လီၤတၢ်ဘူးဧါ, ကွၢ်လီၤဘူးဧါ, ကွၢ်လီၤဘူးလီၤ, ဘုဝဲလဲၣ်, မၤကဲနၤဝဲ, ပှၤဝဲထးခိၣ်, နသးဘီၣ်ပလဲၤ, လဲၤအိၣ်ဘှံးန့ၣ်ကျီဒဲခါလၢ်န့ၣ်, နီၢ်ဆဲး နီၢ်ဆဲး, ဆီသံနီၤနီၤသံဘၣ်ထွဲက့ၤ, ဆီသံနီၤလဲၣ်, ထီၣ်ဖဲ, ထီၣ် ပတၢၢ်လဲၣ်, ထီၣ်မးအီၤလၢကၠိဖိ, ဘၣ်ဒၣ်တၢ်ပျၢ်, ဖျၢၣ်န့ၣ်ဖုဒၢးန့ၣ် တၢ်ဖျၢၣ်န့ၣ်ဖုဒၢး, ဖုဒၢးဖျၢၣ်ယၤ, လၢကစၢ်လၢဝဲလူအီၤ အိၣ်တၢ်လုၢ် အီၣ်ပျၢ်လၢမိာ်ကွဲတိၢ်လၢပျၢ်, သးပ့ၤနီၣ်အံၤထံဘူခဲကီး, ပှၤတဂၤလဲၤဖျဲး တၢ်မၢအတဲတၢ်ဒီးကွၢ်ဖျါဖျါဘၣ်, ယစခါအိၣ်လၢန့ၣ် လၢတၢ်ပျိဖးဒိၣ်အမဲာ်လီၤ, လၢတၢ်ပျိမဲာ်လီၤန့ၣ် စခါအိၣ်ဝဲဖျါမးပယီၤစခါ, လၢ အမ့ၢ်ကဘၣ်က့ၤဒီးအူမူတြီၤဒီးတြီၤ, တြီၤ, မူတြီၤဒီးတြီၤ, အိၣ်လံအိၣ်လံ, တၢ်ပနီၣ်ဘၣ်သး, ဟးလၢကွဲတနံၤဘျီ, နံၤဘျီ, ဘၣ်ဒိဒီးအိၣ်လၢလံၤကျါ, လံၤကျါ, ဟဲထီၣ်တလၢလံၤကျါ, ပှၤကၠိလၢသူမွဲထါတဖျါဘၣ်, ထီၣ်တလၢ, လၢန့ၣ်လၢကွၢ်ကၠိလီၤဖျါ, ကၢရဲၣ်လီၤသး တၢ်ကိၢ်တၢ်ဂီၤလီၤ ဟဲထီၣ်ကသုၣ်ကသီဟဲဒီကလံၤလၢလ့ခိၣ်န့ၣ်, ပဘိၣ်ကွၢ်ကၠိလၢ, ကွၢ်ကၠိကီးတဘျီဃီသုကွဲကဘီဒီး ပှၤစ့အိၣ်ဒီဒူၣ်ညါယ့နီၤ လၢထံဝါခီဘၣ်, လၢထံဝါခီဘၣ် ပှၤစ့အိၣ်ဒီဒူၣ်ညါယ့မး, ခိးဘျၣ်ဝဲဆှါဘှဲ, ဟါ, ကကျဲထံဝါခီန့ၣ်, တၢ်ဘိက့ၤဒီးသုမဲာ်တဝီနီၤ, ကကျဲဘိ ကကျဲဖးဒိၣ်ဘိန့ၣ် က့ၤဒီးသုမဲာ်တဝီမး လၢပှၤကညီကီၢ်ဘၣ် ကကျဲဘိ ပှၤဟံၣ်ခိၣ်တဖျၢၣ်ဖျၢၣ်ဖျၢၣ်လၢ, လၢအူမူထၣ်မ့ၢ်ဒၣ်တၢ်အူမူထၣ်နီၤ, လၢအူမူထၣ်, တၢ်ဖးထီလၢနၤ, လၢအူမူထၣ်ကၠိလၢ န့ၣ် သုမှဲကျိမး ပလဲၤမၤအီၣ်ညၣ်ဝဲနၤ ပလဲၤမၤအီၣ်ဖဲတၢ်လိၣ်အံၤမး. ပကလဲၤထီၣ်လၢပှၤအိၣ်ဆ့ၣ်နီၤ အိၣ်ကသုၣ်သးလီၤန့ၣ်လၢ, လၢတၢ်ဖီခိၣ်မး ပကလဲၤထီၣ်အိၣ်ကသုၣ်သးတဘျါမး ပကက့ၤလီၤမး. လၢကျီၢ်ကရၢ, လၢကျီၢ်ကရၢ, အိၣ်ဒံးလၢဘၣ်တလူနီၤ တခါအံၤ, တၢ်အိၣ်ပှဲၤပျိသၢပျိဃီ လွံၢ်ပျိဃီ, လွံၢ်ပျိ, ဘၣ်ယၤဘၣ်ယၤ ပှၤကိးယၤမဟါဒ်လဲၣ် ဘီၣ်သိၣ်, ဘီၣ်သိၣ်လူမဲာ်လီၤ, ဘီၣ်သိၣ်လူမဲာ်လီၤ, အိၣ်တလူတလူ တၢ်ခါကိးဝဲဒၣ်လၢဘီၣ်သိၣ်လ့မး တလ့န့ၣ် ဘီၣ်သိၣ်လ့, ဘီဒုးနကိးကွၢ်အံၤ, ကဲလ့ဖျၢၣ်န့ၣ်အံၤ လၢညါဘီၣ်သိၣ်ဖဲတခါအံၤမး, ဟဲအိၣ်မးမးလီၤမး, ဘီဒုးကွၢ်လ့ဖိလၢခီၣ်ထံးအန့ၣ် တူၢ်ရဲၣ်လၢသးဝးတရံး ဒ်သိးဘၣ်ဂၢၤဃာ်ဝဲမး, တဂၢၢ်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 န့ၣ်, အိၣ်ဝးတရံးလီၤမး မ့မ့ၢ်ဒၣ် အဝဲန့ၣ်ဟဲအိၣ်လၢနီၣ်အိၣ်တခိၣ်န့ၣ်န့ၣ် မဟါဃုကွၢ်ဂ့ၤမး, နထံၣ်ဘီၣ်သိၣ်ခီလီၤဧါ, ဟါ, နထံၣ်ဘီၣ်သိၣ်ခီလီၤဧါ, ဘီၣ်သိၣ်လၢညါဟဲအိၣ်ဝဲဒၣ်လၢန့ၣ်, မၤခဲမၤကၢၣ်ကးငါဂၤဂၤ, ဝဲ ခဲမနၤမဲာ်တၢၢ် ခဲမနၤတၢၢ်, သၣ်ဖုးဘိ သၣ်ဖုးဘိ. ဆီသ့နီၣ်ဒုးအိၣ်တ့ၢ်လံ, ထးခိၣ်သ့သ့, မၢတံၤတၢ်ဖီၣ်ယဲ, ထးမူနီၣ်မူ, လီၤ. ဟဲထီၣ်တုၤလၢလူၤဃီသူၣ်က့သးပှၢ်ညါဘီဒိတၢ်ဂီၤကိးဂၤဒဲးနီၤ, အတကးဝဲလၢၤဘၣ်ဘျီညါအံၤ, ဒိတၢ်ဂီၤကိးဂၤလီၤ, ဒိဝဲဖိ. ဆီသ့နီၣ် ဒိဘၣ်တၢ်ဂီၤဘၣ် ပှၤက့ၤဒိတၢ်ဂီၤလံ. ဘၣ်လီၤ, ကဲ, န့ၣ် တၢ်သးပှၢ် တၢ်သးပှၢ်, ဒိတၢ်ဆဲးသး ဆဲးသး ဆဲးသး တၢ်သးပှၢ်ဆဲးသး, တၢ်သးပှၢ်ဒိတၢ်ဂီၤလံ. ထီၣ်လၢယပၤ, လၢယပၤလီၤလၢ, လၢယပၤ, ယၤ, တံၤဒါတဘၣ်ဒိန့ၣ်, သူဘံ, ပာ်နီၤ, မၤမူနီၣ်သ့ ကလီန့ၣ်ဘၣ်, လၢဃာ်တမၤဘၣ်. တၢ်သ့ၣ်နီၣ်အီထံယၤနီၤ, အီထံယၤ, တဲနမံၤနံၤန့ၣ်, မုၢ်လၢပျၢၤကလီၤတဲာ်နီၤ, နဟါန့ၣ် နဖီၣ်တၢ်လၢခိၣ်ကၠူယဲမးဘူၣ်ဘၣ်, အအ့ၣ်ဘၣ်, အဝဲမ့ၢ်ဘၣ်ဆဲးကၠူဒီးအိၣ်ဒၣ်ဒ်သိးညၣ်ဃံန့ၣ်, ကျဲ ကျဲ, အထံအနိမ့ၢ်ဝံၤန့ၣ် ပကက့ၤလီၤ, မ့ၢ်တက့ၤဘၣ်န့ၣ် အိၣ်တ့ၢ်လီၤ ဆီသ့ၣ်နီၣ်န့ၣ်, လၢလီၢ်ခံတဘျီမးနီၤ ကဲ ပမ့ၢ်ချုးမ့ၢ်ဒၣ်လီၤဒ်န့ၣ် ပကလဲၤဟးဂၤလီၤ လ့လၢအတီတလ့မးနီၤ, မ့ၢ်ချုးမ့ၢ်ဒၣ်မးဒုးဝဲန့ၣ် ပလဲၤထီၣ်ကၠိလၢာ်, ဝံၤဝဲန့ၣ်, ဝံၤဝဲန့ၣ်, ဆီသ့ၣ်နီၣ်ဟီဝဲန့ၣ်, ကၠိမ့ၢ်ပှဲၤကီးသ့လဲၣ်, ပလဲၤဘၣ်ကၠိပ့ၤပက့ၤယဲလီၤ, ပကၠိပ့ၤယဲလီၤ, ပကၠိပ့ၤ ပကၠိပ့ၤ, ကၠိမ့ၢ်ပ့ၤလီၤဝဲပကၠိပ့ၤ, ကၠိပ့ၤလီၤ, ကၠိမ့ၢ်ပ့ၤတနွံန့ၣ် ခံသီန့ၣ်, ခံသီပန့ၣ်ပပ့ၤခံသီ, ပှ့ၤန့ၣ်တသီ, မ့ၢ်ပှ့ၤန့ၣ်တသီ, ပှ့ၤန့ၣ်ခံသီ, က့ၤကျဲလီၤ, ဘၣ်လူလီၤန့ၣ် ထးခိၣ်ပူၤဒီး ဆီသ့ၣ်နီၣ်ဝဲ, ဘၣ်လဲၣ်, ဘၣ်လဲၣ်, ဘျဲဒံးဘၣ်ဒီး မိၣ်သးဟဲဝဲဒၣ်, ခံဂၤ, ကလဲၤထီၣ်လၢသီတဖျၢၣ်, ကမ့ၢ်ပ့ၤကီး, ထီၣ်သီတဖျၢၣ်နီၤ, ဆီသ့ၣ်နီၣ်နၤဒုးပာ်လၢၤဘၣ်, ဘၣ်တွံၢ်နၤလၢန့ၣ်န့ၣ်န့ၣ်, က့ၤက့ၤ, ဘၣ်ထီၣ်ကၠိဝဲ.